ကဲ, တနံၤညါအံၤဒီး ပတံၤသရၣ်ဒူ ဒူၣ်ဖိထၢဖိသ့ၣ်တဖၣ် မၤဝံၣ်မၤဆၢဆၣ်နၤဧၢ ကါအီၣ်တၢ်, ဒူၣ်ဖိထၢဖိသ့ၣ်တဖၣ် ကါကိးကဒီးလံလံ ကၠီၤသဒါကၣ်လဲၤလိၤန့ၣ်ဝံၤလီၤ. ဒီဒူၣ် ဟဲသကိး ဟဲသကိး ဒီပုၢ်ဝဲၢ်သ့ၣ်ဧၢ, တံၤသရၣ်ကၠီၤဒူဟံၣ်, ဖိခွါ, အီၣ်ဘၣ်ဒဲး, အီၣ်ဘၣ်ဒ်န့ၣ်ဆူ, အဲၣ်နၤမူမိၢ်မၤအီၣ်ဝဲကဲက့ဒီး, အဲၣ်နၤမူမိၢ်မၤဝဲဖဲမဟါတၢ်တီၤ ယမၤပှၤခံတလဲၤဘၣ်ဒီးမၤတၢ်မၤဒီး, မၤပှၤခံတလဲၤဘၣ်. ယၤလံ ယၤလံ ယၤလံ. လၢထီၣ်ညၣ်ဒီဒူၣ် ထီၣ်ညၣ်လၢ ကၣ်သး အဝဲဒၣ်တၢ်ခါန့ၣ်မ့ၢ်အိၣ်န့ၣ်, လၢယၤ အဝဲဒၣ်တီၢ် ယကဟ့ၣ်ကူၣ်နၤတခါ အီ ထီၣ်ညၣ်လၢာ်လံ, အအိၣ်ဒံး, အဝဲဒၣ်နကၣ်တၢ်ဒီး တၢ်တခါအံၤမ့ၢ်အိၣ်ယနီၢ်မး နဒါလီၤဝဲအတအူနီတဘျီဘၣ်, နဒါလီၤဖဲအဖီခိၣ်န့ၣ်လီၤဒီး လီၤဂာ်ကၢ်သးနကၠီၣ်လီၤ, တဘၣ်မ့ၣ်အူဘၣ်, နာ်က့အမံလီၤ ဘၣ်မနုၤလဲၣ် ယလဲၤ ဘီဆွဲလီၤ. အကိးဝဲဒ်လဲၣ် ကိးဝဲဒ်လဲၣ်, နူ, မၤဝဲဒ်ဧါ ကိးဝဲဒ်ဧါ တၢ်တဂၤအံၤ, ကွၢ်လံ, ဒီးတၢ် ကွၢ်လံဒီး ကွၢ်ထံပူၤတဂၤဒီး, မၤဝဲဒ် မၤဝဲဒ်. အအံၤ, ကိညါဝဲအံၤ တအူဘၣ်. နမိၢ်ဟဲဧါ, ဒီးနမိၢ်ဟဲလၢအံၤ, နဟဲလၢ, တၢ်နၢဃိဘၣ်အီၤတမုာ်ဘၣ်, မ့ၢ်ဧါ, ယဟံၣ်ဒုးပှၤတအိၣ်နီတဂၤဘၣ်, အကိၢ်လီၤ. အီၣ်ကၠး အီၣ်ကၠး, အီၣ်မး မ့ၢ်န့ၣ်နီၤယၤ. အဝဲနံၣ်အမါတဂၤန့ၣ် ကွၢ်လၢဘၣ်ဒီးယၤလီၤ, ဘၣ်ဒီးယၤန့ၣ် ကိးအမံၤလၢခွါခွါန့ၣ် ခွါန့ၣ်, ကိးအမံၤလၢခွါခွါမးဒီး, အီလီၤ. လိုက်ဘၣ် ယမၤလၢအဝဲ YouTube ဝဲ, တ့ YouTube ဝဲ. အဝဲဒၣ်နီၢ်ယူၢ်ဖီ ယူၢ်ဖီတၢ်ရဲၣ်တၢ်ကျဲၤအံၤ မၤယူၤဝဲဒၣ် မ့ၢ်ယၤ, တမ့ၢ်ဘၣ်, ဒီးပမၤထီၣ်န့ၣ် ပမၤထီၣ်န့ၣ် နမၤန့ၣ် တမၤနမၤနီတံၢ်အနၤတဂၤအံၤ, ကန့ၣ်ဃီဒီး မုၢ်ဂၤ, မုၢ်ဂၤနသူၣ်လီၤနတဘၣ်ဆၢပၢ်နလဲၤန့ၢ်ချံဖဲလဲၣ်, တဘၣ်ဆၢပၢ်အံၤ, မ့ၢ်ဖိဒါ, အိ မၤတဂ့ၤဖိဒါ. နတဲ, နတဲအဝဲဒၣ်, နတဲနီၢ်မၢ်နုၣ်န့ၣ် နတဲအပိၢ်ယါလဲၣ်. အပိၢ်ယၤလဲၣ်န့ၣ်, နတဲမၤဂၤန့ၣ် နတဲအဝဲမၤဒိတၢ်ဂီၤဒီး နတဲတ့လဲၤကူၣ်တ့တန့ၢ်နတဲ မဟါဂၤတနံၤ အဝဲဒိးတပှၢ်တၢၢ်အနီၢ်ကီၢ်န့ၣ်တန့ၢ်လၢၤလဲၤလီၤ. တၢ်နၢ်ဃိမၤတ့ၢ်ဘၣ်. ပှၤတတိဘၣ်ဒီးတတိဘၣ် မ့ၢ်တုၤလၢတိဘျီဒီး ဝဲလၢာ်လီၤဟါ, ယဲယအီၣ်ဝဲ အီၣ်ဘၣ်စၢၤဘၣ်ဃီ, မ့ၢ်ဝဲ မ့ၢ်ဝဲ, မ့ၢ်ဝဲ နတဲဒၣ်န့ၣ်ဖးဘၣ်ညါ, အိၣ်ဒီဒူၣ်ဒီး အမဲရကၤန့ၣ်န့ၣ် ပှၤအီၣ်လိာ်ကွဲဒၣ်န့ၣ် ပှၤတလဲၤအီၣ်လၢတၢ်ဟါန့ၣ်ဘၣ်အံၤ ပှၤအီၣ်ဝဲဒၣ်လၢဟံၣ်ပူၤ လၢဟံၣ်လီၢ်ခံနၤယဲလီၤအံၤ, တၢ်ဒိးတၢ်လၣ်, တၢ်ညၣ်, ပှၤယါအီၣ်တဘျုးယါမနုၤန့ၣ် ပှၤယါအီၣ်ဝဲယဲလီၤအံၤ တဘျုးယါဘၣ်ကီး, အမဲရကၤန့ၣ် big fish, big fish, small fish, big fish, big fish, small fish မး, တနီၤန့ၣ် တၢ်ဒိးတၢ်လၣ်တၢ်ညၣ်မး, တၢ်ဒိးတၢ်လၣ်တၢ်ညၣ်မး big fish, big fish, small fish, big fish, big fish, small fish, big fish, small fish, တၢ်ဒိးတၢ်လၣ်တၢ်ညၣ်မး, ပကျၢဘိဟဲကစီၤလၢ ပကျၢဘိကီၤလၤဝါကီးယါလီၤ, ပကျၢဘိ, ပကျၢဘိ, မ့ၢ်ဝဲလဲၣ်နၤ အမဲရကၤဒီးအီၣ်ပီအီၣ်လီဒီး မုၢ်ဒါလဲၤအီၤ ကိးလဲၤကူၣ်ဒီး ဒ့မုၣ်ဒါရၢရၢတဲဧါ, မုၢ်ဒါတကိးလဲၤကူၣ်ဒီး မၤလၢဒ့မုၣ်ဒါမးမးဒ်န့ၣ်ဒီး ကဲကီး တၢ်တလၢတပာ်ဘၣ်နီၤ. ဖိမုၣ်ဟဲလီၤဒံး, ဝဲပာ်ကၢ်ခံဂၤလီၤ. ကၢ်ပတမံၤကၢ်နီၤ, တၢ်တီယိယိဖိ, ဖဲလဲၣ်ယိယိဖိ, အိၣ်ထီၣ်ဒီးနတၢ်တီယိယိဖိတဂၤ, သရၣ်အဲၣ်ဝါ, အတၢ်အံၤ, ယိယိဖိ, မတၤတဂၤတၢ်လဲၣ် ကွၢ်ဝါ, ကွၢ်လၢဒ်အီၤ နတၢ်ကျဲကျဲလၢ် တၢ်န့ၣ်ဘၣ်ဃးဘၣ် အ့ၣ်ဘၣ်မံလၢပှဲၤခံဂၤယဲန့ၣ် တသ့ၣ်ညါ. အါထီၣ်တဂၤဒီးလံဧါ. လၢယတံၤသရၣ်တၢ်မျၢ်ဘၣ်, ဘၣ်ကၢလဲၤကူၣ်န့ၣ်ဝံၤလီၤနၤ, လၢပှၤတမှံၤတဖၣ်ဒီးအီၣ်လဲၤကူၣ်ယဲလီၤနၤ, ဟံးကစၢ်, ဟံးကစၢ်, ဟံးကစၢ်. I'm gonna get you the 170 salted caramel. လီၤဟိလံနၤတဆူ, ဆိကမိၣ်လၢကးဃီဒီး မ့ၢ်ဝဲပှၤကးထီၣ်က့ၤ တဲဘၣ်လၢမုၢ်ဒူန့ၣ် တဲအီၤ, Mary member big woman daughter. Small one. Small one. My daughter-in-law small one. My daughter-in-law small one. လဲၤလိာ်နဒီဒူၣ်န့ၣ်, လိၣ်လၢအီၣ်ကဲ, ကစၢ်ဒူၣ်ဖိထၢဖိလီၤဝဲ. တံၤသရၣ်ဒူၣ်ဖိမုၣ်ဖိခွါလံၤမုၣ်လံၤခွါလီၤတဲအံၤ, လၢန့ၣ်အကၠီမး, အကၠီမး, အဝဲဒူၣ်န့ၣ်ညါဒီး, ဖိမုၣ်ဖိနီၤ ဖိမုၣ်ဖိခွါလီၤ. ဖိမုၣ်ဖိခွါ, လံၤမုၣ်လံၤခွါ. နီၢ်နီၢ်ဧၢ, နဟၢဖၢနလီၤစၢၤဒၣ်နတံၤဟၢဖၢလံ, နီၤ. ဖိခွါ, ဖဲလၢထံဒ် ယၤဃ့, နတဲယၤလဲၣ်နုၢ် နတဲမနုၤ တဆၢတဝၢ်ဘၣ် နတဲဘၣ်မၤဆၢထီၣ်တမနုၤလဲၣ်. မ့ၢ်ယလံၤမ့ၢ်နၤမူဒီး, လဲၤဝဲဟံၣ်ပှဲၤဘၣ်ယီၤဂီၤဂူ, အဝဲဂီၤမိၢ်တိၤ, လၢဖုဘၣ်ထံမၤမိၢ်တိတၢ်, ဖုမၤမိၢ်တိတၢ်, အဝဲအဲၣ်နၤမူအီၣ်ကွံာ်သံလၢမိၢ်တိဟဲယၤဒီး, အီၣ်တပှၢ်လီၤ အီၣ်မိၢ်ဟဲသၣ်တပှၢ်ပှဲၤ, ယဖိခွါအီၣ်မိၢ်ဟဲသၣ်န့ၣ်, မိၢ်ဟဲသၣ်ဟဲလံန့ၣ် ဆွံနုာ်အါထီၣ်ဒံးဘျီ, ယတဲနုာ်ဃု ယတဲအဘၣ်လဲၣ်. No problem. အီၣ်မိၢ်ဟဲသၣ်တပှၢ်ပှဲၤ. မိၢ်ဖိခွါကဝီၤကံၢ်လီၤပတဲန့ၣ်, မိၢ်သၣ်လၢလံ, မိၢ်သၣ်လၢလံ, ဝဲဒီး အီၣ်မူသၣ်တပှၢ်ဝဲပၢ်အံၤ, က့ၤဒိးထီၣ်ကါဒုး ပှၤလၢဒိးကါသ့ၣ်တဖၣ်န့ၣ် ဆှီမူဟဲသၣ်စဲးနၤဧၢ, နတဆှီဘၣ်ဒုးတကဲထီၣ်ဘၣ်, အဃိန့ၣ်မး အံၤလဲၣ်န့ၣ် အီၣ်ကွၢ်အီၣ်ကွၢ်န့ၣ်, လၢကီၢ်လီၤဝါကျိာ်နီၤ အဝဲန့ၣ်, နဃ့ယလဲၣ်, ဃ့ယလဲၣ်မၤဒ်, ဟ့ၣ်ယုာ်တမ့ၢ်ဘၣ်, You love me. အဝဲတဲကဲဒဲး I love you more. Big one မး. I love you more, big one. I hate you ယၤ, တၢ်ပိာ်ခွါတဲ no န့ၣ်, မ့ၢ်ကွၢ်တၢ်ဝါဒၣ် I love you အတၢ်သးဝံၣ်န့ၣ်တဘျီလီၤ. ဒီးစဲသးဝံၣ် I love you, I love you တၢ်လၢက့ၤလီၤ, တဲဒၣ် I love you more than I hate you တ ယတမိၢ်ဘၣ် ဒီးဟါဒီး ဒီးလၢကပလံၤခံဂၤ ဆ့တဲလီၤသးတၢ်န့ၣ်ထံၣ်ယၤ, အဝဲတဲဝဲဒၣ် I love you, အဝဲလီၤဒုး တၢ်ပိာ်မုၣ်န့ၣ် ကွၢ်တၢ်န့ၣ် မဲာ်လီၤတၢ်မနုၤတဲ I love you too တၢ်တဲ, အဝဲကွၢ်န့ၢ်ဝဲမဲာ်ဘျီဒုး ပသးတမုာ်ဘၣ်နၤ, I love you ဝဲ ဝဲတဲ, I love you ဝဲဘျီဒုး တၢ်ပိာ်မုၣ်န့ၣ် ကွၢ်န့ၣ် I love you too တၢ်တဲန့ၣ်, too ဘျီဒုး အဝဲထူတကျၢၢ်က့ၤဝဲ ဖးယဲၢ်နၤတဂၤဒီး နဲၣ်ဝဲခံဂၤဒုး ပိၢ်တဘၣ်ဘၣ်ဝဲတဲ မဟါန့ၣ် ယတဲလိာ်ကွဲမ့ၢ်ဘၣ် အဝဲလဲၤကွၢ်သံကွၢ်ခိၣ်တလ့ၣ်ဒံး, တဲနဖိယဲၢ်နံၣ်ဖိလၢအူဝဲ ယတဲ no my baby တဲန့ၣ်, အဝဲကးဝံၤကးဝံၤကးတဲဒီး after my 22 year တဲန့ၣ်, after my 22 year ဝဲပျီမး မ့ၢ်တိၢ်လၢာ်လံ, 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 မ့ၢ်တိၢ်မ့ၢ်လၢာ်ဒီး လဲၤထီၣ်လၢသ့ၣ်ခံန့ၣ်, လဲၤကူၣ်နၤအ့ၣ်ထုးလံ, တၢ်ဒီဖိဒိၣ်မုၣ်ဂၤခံဂၤအံၤ နကွၢ်အံၤ, လၢယၤန့ၣ်အ့ၣ်ထုးလဲၤလိာ် အလဲၤကူၣ်န့ၣ် ဝံၣ်ဧါပှၤ, ဝံၣ်လီၤ. I love you a lot. မ့ၢ်ဘၣ် I love you more. I love you big one. အဒိ I love you big one. ကဲထီၣ်ဘၣ်, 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 နကိးလီၤဝဲလူၤနဖုကျိၤဘၣ်ဖိမုၣ်ဧၢ. I love you big one တမ့ၢ် I love you a lot ဘၣ်, a lot န့ၣ်ကတၢၢ်မး, a lot န့ၣ်ကတၢၢ်, a lot န့ၣ်ကတၢၢ်, a lot န့ၣ်ကတၢၢ်, ကဲထီၣ်ဘၣ် နမူကိးလီၤဝဲဘၣ် ကဒၣ်လၢန့ၣ်တဂၤမး, လၢတဂၤမး I love you, ယအဲၣ်နၤဖးဒိၣ်န့ၣ် ကိးလီၤဝဲကျိာ်န့ၣ်, အဖိကံ ယအဲၣ်နၤဖးဒိၣ်ယဲၢ်လံန့ၣ် ကိးလီၤတဲလီၤ, အဖိကံ I love you big one long time မး, အဘျဲၣ်တဘၣ်ဖိနီၤ မၤဒ့ၣ် မိၢ်တၢ်လၢာ်လံဒီး တိၢ်လီၤဒီး ဖိကံ နဲကဝဲဘၣ်လဲၣ် န့ၣ်လီၤဝံၤလံဧါ, အဲၣ်နၤမူဘၣ်, နကွၢ်ယလံၤခွါဒံးဧါ, လဲၤလိာ်ယၤဒီး I love you big one ယၤ, လၢတၢ်တူၢ်ယဲၢ်ဖးဒိၣ်ပူၤန့ၣ်, နဘၣ်လဲၤကွၢ်လၢတူၢ်ယဲၢ်ဖးဒိၣ်ပူၤဃီ, ယက့ၤကၠိမတၤသိးဂၤလၢ ဖၢတၢ်တပ့ၤ video ဝဲလၢ YouTube န့ၣ်, ယဖိသဒါတၢ်မၤ, ဖိသဒါအိးထီၣ်ဂၤ, အမဲရကၤဒ် free လီၤ လိၣ်ဘၣ်, လိၣ်လၢကွၢ်ကဲန့ၣ် Wi-Fi ဒ်, နကွၢ်နဘၣ်လီၤ နတကွၢ်ဘၣ်ဘၣ်လီၤလီၤ Wi-Fi ဒ် မ့မ့ၢ်အိၣ်လၢယိၤကီၢ်ကီၢ်ပယီၤ နဘၣ်ပှ့ၤဒံးဒီးကးဒံး, လိၣ်ပှ့ၤကးလီၤဘၣ်ရှ့ လဲၣ်အီၤဒီးလဲၣ်,